ဂီၤလၢအဂ့ၤ ထံဖိကီၢ်ဖိသ့ၣ်တဖၣ်တဘျီကဒီးနၤ ဒီပုၢ်ဒီဝဲၢ်သ့ၣ်ကၠိၣ်ဒီးတၢ်ကစီၣ်တခါနီၤ ဘၣ်တၢ်ကွဲးလီၤဝဲဒၣ်ဖဲအပူၤကွံာ်တကၠိဖိန့ၣ်လီၤ. တၢ်ကစီၣ်တခါန့ၣ် ဟံးန့ၢ်လၢ မတံၤဆိ online ကွဲးလီၤဝဲဒၣ်ခိၣ်တီတဲဝဲ รถตู้พุ่งชนสุริยันเล็ก พอเย็นยิ่ง นักมวยดังขณะวิ่งซ้อมกระเด็นไกล 20 เมตร เร่งนำส่งโรงพยาบาล တဲဝဲဒၣ်လၢ van အကါတဘ့ၣ်ဘျၢၣ်ဘၣ်ဝဲဒၣ်ပှၤထိအမံၤဒိၣ်တဂၤ สุริยันเล็ก พอเย็นยิ่ง တၢ်တဂၤန့ၣ် ပထံၣ်ဘၣ်ထိမးမးလီၤ. အဃိသတးဒီးန့ၣ်ဒီး တဲဝဲဖဲတၢ်ဘျၢၣ်အခါန့ၣ် ဘၣ်လၢအဝဲစံၣ်ကၠါမးယ့ၣ် လၢကျဲကပၤ ဖျိးကွံာ်ဝဲဒၣ် အမ့ၢ် 20 ဒီးခါခါအံၤပှၤဆှၢအီၤလၢတၢ်ဆါဟံၣ်လံန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 15 ဃိး 2026 ဖဲမကၢၤအနၣ်ရံၣ် 10 48 ပနံးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တထီလၢကဲဆိးဘၣ် တဲဝဲဒၣ်တနံၤညါအံၤ ပှၤမၤတၢ်ကစီၣ် ပာ်ဖျါထီၣ်ဝဲဒၣ်တၢ်လီၢ်တၢ်ကျဲန့ၣ် လၢ สามโคก ปทุมธานี ဖဲန့ၣ်န့ၣ်ဒီး တၢ်ကစီၣ်ပာ်ဖျါဝဲဒၣ်လၢကါဘျၢၣ်ဘၣ်ဝဲဒၣ်ပှၤတဂၤ လၢကျဲန့ၣ် ကိးဝဲဒၣ် ถนนเลียบคลองเปรม လၢ เชียงราก อำเภอสามโคก ปทุมธานี ဒီးဖဲန့ၣ်န့ၣ်ဒီး ပှၤမၤစၢၤတၢ်သ့ၣ်တဖၣ်ကရီလဲၤဝဲဒၣ် ဒီးပှၤဘၣ်မူဘၣ်ဒါလၢ สามโคก အတၢ်ဆါဟံၣ်သနာ်က့ လဲၤဝဲဒၣ်စ့ၢ်ကီးန့ၣ်လီၤ. တုၤမ့ၢ်လဲၤတုၤဘျီန့ၣ်ဒီး ဟ့ၣ်ထံၣ်ဘၣ်ဝဲဒၣ်ပှၤထိအမံၤဒိၣ်တဂၤဒီး လၢ One Championship န့ၣ် အမံၤလၢ สุริยัน เถียนนอก အသးအိၣ် 29 နံၣ် ဒီးမ့မ့ၢ်လၢအထိန့ၣ်ဒီး ပှၤသ့ၣ်ညါအမံၤလၢ สุริยันเล็ก လီၤ. မ့ၢ်ပှၤထိတဂၤလၢအမံၤဒိၣ်လၢ One Championship အတၢ်ထိ ဒီးဖဲပှၤဘျၢၣ်အခါန့ၣ် အဝဲသိးဝဲဒၣ်ဆ့ကၤ အယူၢ် အစုတကုာ်အသူ ဝံၤဘျီန့ၣ်ဒီး ကူဝဲဒၣ်ဖျီၣ်အံၤခီၣ်ထီအဝါ ဒီးတၢ်ကစီၣ်တဲဝဲဒၣ်လၢပှၤလဲၤထံၣ်ဝဲအခါန့ၣ် ပှၤဖုးသံပျီၢ်ဂီၤဘၣ်သးနၤ တဟူးတဝးဘၣ်စ့ၢ် တဲဝဲဒၣ်ဖဲပှၤဘျၢၣ်ရ့ကွံာ်ဘျီန့ၣ် ရ့ကွံာ်ဝဲဒၣ်လၢနီၣ်အကျါလၢကျဲကပၤန့ၣ် အဃိသတးဒီးန့ၣ်ဒီး ပှၤဘၣ်ကရီမၤစၢၤ ဒီးကရီလဲၤဆှၢလၢတၢ်ဆါဟံၣ်န့ၣ်လီၤ. ဒီးဖဲန့ၣ်တဘူးတယံၤဘၣ်န့ၣ်ဒီး ထံၣ်ဘၣ်ဝဲဒၣ် van အဝါဝါတဘ့ၣ် ပတုာ်ဝဲဒၣ်လၢကျဲကပၤ ဒီးဖဲ အမီတကါ အမဲာ်ညါန့ၣ် အမ့ၣ်အူသဲၣ်ဖး ဒီးမီတကါ အတၢ်ကျၢၢ်ဘၢန့ၣ် အဝဲအညၣ်တဲဝဲဒၣ် ဒီးပှၤလၢအနီၢ်ကါန့ၣ်ဒုးတစံၣ်ဘၣ် အဝဲဒၣ်အိၣ်ခိးဝဲဒၣ်တၢ်ဖဲ တၢ်ကဲထီၣ်အသးအလီၢ်န့ၣ်လီၤ. တၢ်ကစီၣ်န့ၣ်ဒီးသံကွၢ်ဝဲဒၣ် สุริยันเล็ก အတကိးလၢလဲၤစံၣ်တပူၤဃီန့ၣ် တဲဝဲဒၣ် တၢ်တဝီအံၤန့ၣ်ဒီး ပပီးလီၤသးခံသၢဂၤ ပကၠါမၤယ့ exercise လၢကျဲကပၤ ဒီးဖဲန့ၣ်အခါန့ၣ်ဒီး တပာ်သူၣ်ပာ်သးဘၣ် van တဘ့ၣ် ဟဲပၢၢ်ထီၣ်ကဒူဝံဝဲဒၣ်တၢ်ထံၣ်န့ၣ် အလဲၤထံးတဲာ်ဝဲဒၣ်လၢ สุริยันเล็ก တဂၤဒီး ကၢကွံာ်ဝဲဒၣ်သးလၢနီၣ်ကျါန့ၣ် အဃိသတးဒီးန့ၣ်ဒီး ကရီလဲၤမၤစၢၤဒီးကိးဝဲဒၣ်ပၢၤကီၢ် ဒီးတၢ်ဆါဟံၣ်ဟဲလၢအသုဝဲသ့ၣ်တဖၣ်အအိၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ်တဲဝဲ တုၤမ့ၢ်လၢလဲၤတုၤလၢတၢ်ဆါဟံၣ် สามโคก ဘျီန့ၣ်ဒီး တထံၣ်ဘၣ် สุริยันเล็ก အတၢ်ပူၤလီၢ်ပူၤကျဲနီတမံၤဘၣ်, ဒီးအဃံအကွဲတကၢ်စ့ၢ်ကီးနီတတီၤဘၣ်. ဘၣ်ဆၣ်နာ်က့ဒီးန့ၣ်ဒီး လၢအတနီၣ်သးဘၣ်န့ၣ် ဘၣ်ဒီးတဲဝဲဒၣ်ခိၣ်သၣ်ဃံကဘၣ်ဒိမး ယိၤတဲဝဲ กระทบกระเทือน အဃိန့ၣ်ဒီး အဝဲဒၣ်ကဘၣ်တၢ်မၤကွၢ်အခိၣ်နူာ်ခိၣ်ပျ့ၤ မနုၤမတၤ လီၤတံၢ်လီၤဆဲးတဘျီကဒီး, မ့မ့ၢ်လၢပှၤနီၣ်ကါန့ၣ်ဒုး တဲဝဲဒၣ်လၢ ဘၣ်တၢ်လဲၤကိးအီၤလၢပၢၤကီၢ်ရူၢ် ဒ်သိးဒီး ပှၤကဟ့ၣ်အီၤတၢ်ကမၣ်ဆူမဲာ်ညါတပတီၢ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ် สุริยันเล็ก အံၤန့ၣ်ဒီး အဝဲဒၣ်အိၣ်ဝဲဒၣ်လၢမဟါစးရခၣ် ဒီးအဝဲဒၣ်ကထီၣ်ထိဝဲဒၣ် ဒီးစီၤမံမံ ကဲဝဲဒၣ် ပှၤထိဟဲလၢကီၢ်ပယီၤတကပၤ အသးအိၣ်ဝဲဒၣ် 28 နံၣ် လၢ มวยไทย အတၢ်ထိ flyweight 125 တုၤလၢ 135 pound ကထိဝဲဒၣ် လၢ สนามมวยลุมพินี รามอินทรา ဖဲလါ August 21 သီအံၤန့ၣ်လီၤ. ဒီးကဘၣ်တၢ်ရၤလီၤဝဲဒၣ်လၢ ကိးဝဲဒၣ် ထဲလၢပှၤကဲ member သ့ၣ်တဖၣ်လီၤ. ကိးဝဲဒၣ်လၢ live1fc.com ဖဲဟါခီလီၤ 6 နၣ်ရံၣ်တခီတုၤဝဲဒၣ်လၢ 8 နၣ်ရံၣ်တခီအဆၢကတီၢ်န့ၣ်လီၤ. အဝဲန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် สุริยันเล็ก အတၢ်ကစီၣ် လၢတၢ်ကစီၣ်ရၤလီၤဝဲဒၣ်တဘျုးခါလံန့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.